အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ, လၢယအိၣ်ဒုးလါ July 15 သီ ဟါလီၤခီ 2026 န့ၣ်လီၤ. ဟါလီၤခီ ယအိၣ် 6 နၣ်ရံၣ်ဘျဲၣ်. ဖဲအံၤန့ၣ် သမူသကိးသ့ၣ် ယကတဲဝဲဒၣ်တၢ်ကစီၣ်ပာ်ဖှိၣ်နီၤ, ယကတဲ Ukraine ကဲး အဝဲ Iran တကဲးနီၤ, လ့ကဲးလ့တကဲး ယကတဲတၢ်ကစီၣ်ပာ်ဖှိၣ်, ဒီးယကတဲအီၤတခါတခါ. ဘၣ်ဆၣ်ဒီးယကစးထီၣ်တဲဆိလၢ Ukraine အတၢ်ဂ့ၢ်မ့ၢ်နီၤ. Ukraine တၢ်ကစီၣ် update သး ဒီး Ukraine အဝဲဒုးလီၤအသးဒီး Russia န့ၣ် ကိးမုၢ်နံၤဒဲး ခးလီၤအသးကိးမုၢ်နံၤဒဲးလီၤ သမူသကိးသ့ၣ်, တလီၤပံၤဘၣ်. ဒ်န့ၣ်အသိးလီၤ လၢအဝဲ Iran ဒီးအမဲရကၤန့ၣ်က့ ခးလီၤသးဆဲးတဲာ်လွံၢ်သီလံ, တဆှီနီတစဲးဘၣ် တနံၤနံၤန့ၣ် အမဲရကၤခးတၢ်ဆူၣ်ထီၣ်ဆူၣ်ထီၣ်လီၤမ့ၢ်နီၤ. ဖဲအံၤယက သုးခိးကဒါက့ၤဝဲဒၣ်လံကဲး, ကဲ, ဖဲန့ၣ်နကထံၣ်ဝဲဒၣ်လၢ ဖဲအပူၤကွံာ်သုသ့ၣ်နီၣ်ထီၣ်ဒံးဧါနီၤ, အပူၤကွံာ်တနွံန့ၣ် အပူၤကွံာ်တနွံန့ၣ် မ့ၢ်ဝဲအပူၤကွံာ်တနွံ NATO တၢ်အိၣ်ဖှိၣ်ဘၣ်ဝဲဒၣ်ဖဲ Turkey အကီၢ်န့ၣ်နီၤ. ဖဲန့ၣ်န့ၣ် Zelenskyy ထံၣ်လိာ်သးဒီး Ukraine လဲၣ် sorry, Zelenskyy ထံၣ်လိာ်သးဒီးအမဲရကၤကီၢ်ခိၣ် Donald Trump ဒီးဃ့ဝဲဒၣ်တၢ်ခွဲးတၢ်ယာ်လၢပှၤကဟ့ၣ်အီၤတၢ်ပျဲလၢအဝဲကတ့ဝဲဒၣ် မျိာ်ဖးဒိၣ်အချံလၢကျိတၢ်ဒီသဒၢ Patriot န့ၣ်, ဒီးကီၢ်ခိၣ် Donald Trump တဲအီၤလၢ သးကဟ့ၣ်နၤ green light တၢ်ခွဲးတၢ်ယာ်လၢနတ့အီၤန့ၣ်သ့န့ၣ်လီၤ. မ့ၢ်လၢအဝဲအမဲရကၤန့ၣ် နာ်အီၣ်ဝဲဒၣ်လၢ နာ်အီၣ်ဝဲဒၣ်လၢ Ukraine န့ၣ် အိၣ်ဝဲဒၣ်ဒီးအကံၢ်အစီသပှၢ်ကတၢၢ်လၢအတ့ဝဲဒၣ် တၢ်စုတၢ်ကဝဲၤသ့လံ ဒီးခးဘၣ်ဝဲဒၣ်လံ. အဃိဒီးသးမ့ၢ်ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢအကတ့ဝဲဒၣ် Patriot အချံန့ၣ် အတ့ဝဲဒၣ်ကသ့ဒီးလၢတၢ်ဆၢကတီၢ်အချ့န့ၣ်လီၤ တဲဝဲဒၣ်ကဲန့ၣ်. ဘၣ်မနုၤအဃိဒီးတၢ် Ukraine အီၤဒုန့ၣ် အတၢ်လဲၤခီဖျိလၢတမၤတၢ်ဒုးဘၣ်တၢ်လဲၤလဲၤန့ၣ် အဝဲသ့ၣ် လၢ Soviet ကၠိလံၤလံၤန့ၣ် အဝဲသ့ၣ်တ့ဝဲဒၣ်မျိာ်တ့မျိာ်တၢ်ဒီသဒၢတ့ ကဘီယူၤတ့တၢ်တဘျုးမံၤညါမ့ၢ်နီၤ. အဃိန့ၣ်ဒီးတကိးလၢၤဝဲဒၣ်အဂီၢ်ဘၣ် ထဲဒၣ်လၢနမ့ၢ်ဟဲတၢ်ခွဲးတၢ်ယာ်န့ၣ်လီၤ. ဒီးဖဲလၢအမဲရကၤဟ့ၣ်တၢ်ပျဲလၢန့ၣ် ကဲအံၤမ့ၢ်ဘူးလံဘျီဒုန့ၣ် Euro လၢအပာ်လီၤသးလၢ super power ဒ်သိး Germany မ့ၢ်ဂ့ၤ France မ့ၢ်ဂ့ၤ England မ့ၢ်ဂ့ၤန့ၣ် အမၤဝဲဘူးလီၤ. စံးတၢ်န့ၣ် အဟ့ၣ်ဝဲတၢ်ပျဲဆူ Ukraine ဘူးလီၤ. ဒီးတနံၤအံၤတၢ်ကစီၣ်ပာ်ဖျါဝဲဒၣ်လၢ France န့ၣ် French Macron, France အကီၢ်ခိၣ် Macron န့ၣ် ဟ့ၣ်ဝဲဒၣ်စ့ၢ်ကီး green light တၢ်ပျဲလၢ Ukraine န့ၣ် အဲၣ်ဒိးတ့ဝဲဒၣ် Storm Shadow အမျိာ် အမျိာ်လၢ Storm Shadow န့ၣ်မ့ၢ်နီၤ မ့ၢ်အဲၣ်ဒိးကစၢ်တ့ဝဲဒၣ်န့ၣ် တ့ဝဲဒၣ်သ့စ့ၢ်ကီးန့ၣ်လီၤ. ခီမ့ၢ်ဟ့ၣ်ဝဲဒၣ်တၢ်ပျဲ ဟ့ၣ်ဝဲဒၣ် license မ့ၢ်နီၤ. အဃိန့ၣ်န့ၣ် ခဲခဲအံၤဒုန့ၣ် Ukraine န့ၣ် ကန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်အါထီၣ်အါထီၣ်လၢ ပှၤထံကီၢ်ဂၤဟ့ၣ်အီၤတၢ်ခွဲးတၢ်ယာ်လၢအကတ့ဝဲဒၣ် ပမ့ၢ်တဲန့ၣ် copy မ့ၢ်နီၤ copy မ့ၢ်န့ၣ် နာ်က့ copy ညါ ကဘၣ်မ့ၢ် copy လၢ legal copy လၢပှၤဟ့ၣ်နၤတၢ်ပျဲမ့ၢ် ပှၤမ့ၢ်ဟ့ၣ်နၤတၢ်ပျဲနအိၣ်န copy ယတန့ၢ်ဘၣ်. အဝဲတခါလၢတၢ်ကစီၣ်ပာ်ဖျါဝဲဒၣ်ဒီး သိၣ်မှံၤလၢ Germany မ့ၢ်ဂ့ၤနီၤ Italy မ့ၢ်ဂ့ၤန့ၣ် အဝဲသ့ၣ်မၤအါထီၣ်ဝဲဒၣ်စ့ဒီးဟ့ၣ်အါထီၣ်ဝဲဒၣ် Ukraine ကျိၣ်စ့ဒီး drone သ့ၣ်တဖၣ်န့ၣ် ဒီဒူၣ်ဒီထၢညါစ့ၢ်ကီးန့ၣ်လီၤ. တဲဝဲဒၣ်ကန့ၣ်နီၤ. ဒီးမ့မ့ၢ်လၢတၢ်ဒုးအီၤန့ၣ် ဆဲးလဲၤအသးဒီးမူတကိးသ့ၣ်နီၤ အဝဲတအိၣ်ပတုာ်ဘၣ် ခးလီၤသးကိးမုၢ်နံၤဒဲး. ဒီးဖဲယကတဲဝဲဒၣ်တခါလၢ သုကထံၣ်ဝဲဒၣ်တၢ်ဂီၤမူဟဲဖျါထီၣ်တခါအံၤနီၤ လၢန့ၣ်အဒံးဆ့ဝံသးယၢ်ပာ်ယၢ်ပာ်န့ၣ် တၢ်တခါအံၤန့ၣ် အလီၤဆီန့ၢ်ဝဲဒၣ် ပှၤထံကီၢ်ဂၤထံဒိၣ်ကီၢ်လဲၢ်အမျိာ်တစဲးဖိနီၤ. ခဲခဲန့ၣ် ယကတဲဝဲဒၣ် Ukraine န့ၣ် အတ့ထီၣ်ဝဲဒၣ်အနီၢ်ကစၢ် cruise missile ဒီးသူဝဲဒၣ်တဘျုးဘျီလံ လၢပတဲန့ၢ်လိာ်သး ပကိးဝဲဒၣ် ပကိးဝဲဒၣ်လၢ Flamingo မ့ၢ်နီၤ အဝဲဒၣ် FP5 Flamingo ယတဲဒ်ယတဲလၢညါတဘျုးဘျီလံ ဒီးလီၤဘၣ်ဒ့ဒီး ယကတဲလီၤခံတဘျီဒီး အဝဲအံၤလၢအကစၢ်တ့ထီၣ်ဝဲဒၣ်လီၤ. အကစၢ်တ့ထီၣ်ဝဲဒၣ်ဒီးသူဝဲဒၣ် fiber အက့အခီ သူဝဲဒၣ် fiber အက့အခီလၢအဝဲဟးထၢန့ၢ်ဝဲဒၣ်လ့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 တၢ်ဃူတၢ်ဃးကျါသ့ၣ်တဖၣ်န့ၣ် အဝဲဟဲက့ၤထီထီၣ်ဟဲက့ၤတ့ထီၣ် မ့ၢ်တဲန့ၣ်ဟးဆးကျးဝဲဒၣ်လီၤမ့ၢ်နီၤ. တမ့ၢ်နီၢ်ဆါလၢတၢ်စးထီၣ်တ့အီၤလၢ start up လၢအခီၣ်ထံး တဆီတဆီဆီဒီးတၢ် technology လၢပတီၢ်ထီလၢအဂ့ၤဝါနီတမံၤဘၣ် တဲဝဲဒၣ် ကန့ၣ်မ့ၢ်နီၤ. ဒီးသူဝဲဒၣ် fiber အက့အခီ fiber glass သ့ၣ်တဖၣ်န့ၣ်န့ၣ် ဒီးလၢခီဖျိသးလၢအဝဲသူဝဲဒၣ် fiber glass သ့ၣ်တဖၣ်န့ၣ်နီၤ အဝဲတ့ဝဲဒၣ်ချ့ တ့ဝဲဒၣ်ချ့ ဘၣ်မနုၤဃိလၢအတသူဝဲဒၣ်ထးလၢအပတီၢ်ထီလၢတိၢ်ထးလၢ အဂ့ၤအဝါလၢအသီခဲလၢာ်ခဲဆ့တမ့ၢ်ဘၣ်မ့ၢ်နီၤ အဝဲဟးထၢန့ၢ်ဝဲဒၣ်လ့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 ဘျီန့ၣ် ဟဲက့ၤဆးကျးဝဲဒၣ်ဘျီန့ၣ် သူအီၣ်ဂ့ၤဝဲဒၣ်လၢညါ လၢ Soviet Union အစိၤ တၢ်စုတၢ်ကဝဲၤအစဲးဖီကဟၣ်ခိၣ်သၣ်ဃံသ့ၣ်တဖၣ်န့ၣ် အိၣ်တ့ၢ်ပာ်စၢၤဝဲဒၣ်လၢပှၤတသူလၢၤဘၣ်တရၢန့ၣ်မ့ၢ်နီၤ. ဒီးပမ့ၢ်တဲလၢဆးကျးဟီဒုဒီး ဟးထၢဝဲလ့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 န့ၣ် မနုၤမတၤဒီး ဟဲက့ၤဒုးကဲထီၣ်ဝဲဒၣ်လၢ မျိာ်အချံ လၢအကစၢ်တ့ထီၣ်ဝဲဒၣ် ဒီးတၢ်ဖိတၢ်လံၤခဲလၢာ်ခဲဆ့န့ၣ် ဟဲဝဲဒၣ်လၢအကစၢ်ကီၢ်ပူၤလီၤ. အတလိၣ်လဲၤလိၣ်ဟံးဝဲဒၣ် ပှၤ technology အက့အခီလၢထံဂုၤကီၢ်ဂၤနီတမံၤဘၣ်ဒီး မၤဝဲဒၣ်ဒ်န့ၣ် သူဘၣ်ဝဲဒၣ်လၢ တၢ်ဒုးတၢ်ယၤလၢ အီၤဒီး Russia အဘၢၣ်စၢၤန့ၣ် စးထီၣ်လၢ 2025 န့ၣ် Ukraine ခးဝဲဒၣ်အ Flamingo တခါအံၤန့ၣ် တကးန့ၢ်ဝဲဒၣ်အဖျၢၣ် 20 ဘျဲၣ်ဘၣ်လံ သုမ့ၢ်သ့ၣ်နီၣ်လၢအပူၤကွံာ်အလဲၤခးဝဲဒၣ်သုးတၢ်လီၢ်န့ၣ်မ့ၢ်နီၤ. ဒီး Flamingo န့ၣ် နကွၢ်တဘျီတခီၣ် ပှၤကွၢ်ဝဲဒၣ်အကဲဒၣ်တၢ်လီၤနံၤ တၢ်လီၤနံၤလၢပှၤကညီအဂီၢ်မ့ၢ်နီၤ ဘၣ်မနုၤဃိလဲၣ် မျိာ်ဒီးမျိာ်အယီၢ်လၢအ peak နီၤ အ peak န့ၣ် အပၢ်ယီၤနီၤ တၢ်လၢမျိာ်ဒီး missile ဒီး အယီၢ်လၢအပၢ်ယီၤန့ၣ် နကွၢ်အလီၤနံၤ အလီၤနံၤဘၣ်ပှၤကညီက့မ့ၢ်နီၤ အနာ်က့န့ၣ် တဲဝဲဒၣ်လၢတမ့ၢ်ဝဲဒၣ်တၢ်လီၤနံၤဘၣ် တဲဝဲဒၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးအခီပညီန့ၣ်လီၤ. Ukraine တ့ထီၣ်ဝဲဒၣ် FP5 Flamingo cruise missile အယူၤတၢ်ပတီၢ်ဖုၣ်တုၤလၢအမံး30 ဒီးယူၤတၢ်တနၣ်ရံၣ်န့ၣ် န့ၢ်တုၤလၢအကံလိ880 ဒီးအယူၤတၢ်အထီန့ၣ် ခီပညီယူၤတၢ်အယံၤန့ၣ် တုၤဝဲဒၣ်လၢအကံလိ3000ဘျဲၣ် အဃိန့ၣ် ပမ့ၢ်က့ၤထိၣ်သတြီၤက့ၤဝဲဒၣ်ဒီးအမဲရကၤ Tomahawk န့ၣ် တကထိဘျဲၣ် တကထိဘျဲၣ် နာ်က့ depend မ့ၢ်နီၤ တၢ်စုတၢ်ဝဲၤအီၤဒီး အမဲရကၤတၢ်စုဝဲၤဒ်သိးပတဲန့ၣ် လဲၤထိၣ်သတြီၤဒီးတသ့ဘၣ် နာ်က့အိၣ်ဒၣ်လၢတၢ် compare ဝဲဒၣ်ဒီးအနီၢ်ဒိၣ်ဒိၣ်က့ၤ ဒီးအတ့ဝဲဒၣ်အ design န့ၣ် လီၤဆီန့ၢ်ပှၤကညီအဂၤတကဲး နကွၢ်ဝဲဒၣ်အဝဲအခံပူၤန့ၣ် လၢအမဲၢ်လၢအဝဲလဲၤတၢ်န့ၣ် အကအိၣ်ဝဲဒၣ်ဒီးထီဆးကျးထီၣ်ဒီးဝဲဒၣ်ဒီးအပျိၢ်ခိၣ်န့ၣ် အသီတမတီၢ် ဒ်သိးသုထံၣ်မုၢ်အသိးမ့ၢ်နီၤ ယကက့ၤသုးကီးဝဲဒၣ်စဲးဖိ မ့ၢ်လဲၤအိၣ်ဒီးလဲၣ် အဝဲ အပိၢ်စၢ်မၤသးကနီၤ ယက page ကစဲးဖိ ကဲသုကွၢ်ဝဲဒၣ်နီၤ အပျိၢ်ခိၣ်န့ၣ်ဒီး အိၣ်ကဒီးသူဝဲဒၣ် turbo fan မ့ၢ်နီၤ သူဝဲဒၣ် turbo fan လၢယူၤတၢ် အဃိန့ၣ် အဝဲအနီၢ်ဒိၣ်နာ်က့န့ၣ် အယူၤတၢ်ယံၤ အယူၤတၢ်ယံၤနာ်က့န့ၣ် အယူၤတၢ်ဒုးချ့ဒုးလူၤဝဲဒၣ် အမဲရကၤအ Tomahawk မျိာ်ချံတချုးဘၣ် Tomahawk ဒီးပခးဝဲဒၣ်လၢ ship မ့ၢ်နီၤ ပခးဝဲဒၣ်လၢကဘီ ပခးဝဲဒၣ်လၢ submarine လ့တရိဒီးခးထီၣ်ဝဲဒၣ်လၢ အဝဲဒၣ်တမ့ၢ် air to air ဘၣ် ကဲဝဲဒၣ်လၢ ခးထီၣ်ဝဲဒၣ်လၢခိစူကလံၤကျါမ့ၢ်နီၤ ခးထီၣ်ဝဲဒၣ်လၢခိစူကလံၤကျါအဃိန့ၣ် အဝဲကလီၤဆီဝဲဒၣ် ဒီးနကထံၣ်ဝဲဒၣ်လၢအလီၢ်ခံန့ၣ် အိၣ်ဝဲဒၣ်ဒီးအမဲၢ်လွံၢ်ဘ့ၣ် တၢ်လၢကဘီယူၤ ကဘီယူၤလဲၣ် sorry မျိာ်အမဲၢ်ခံလွံၢ်ဘ့ၣ်န့ၣ် ဟီဒီး ကီးသီလၢအယူၤတၢ်န့ၣ် အဝဲသ့ၣ် လဲၣ် target အခးတၢ်ဘျၢန့ၣ် အဝဲသ့ၣ်ဘၣ်သူဝဲဒၣ်မဲၢ်ကိးဟါန့ၣ်လၢခီပညီ အကဃၣ်အသးကဒံကဒါမ့ၢ် ဒ်သိးလၢနဘၣ်ဃၣ်အသးလၢကလဲၤ target ကဲလဲၣ်ကဲလဲၣ်မ့ၢ်နီၤ တဲဝဲဒၣ်ကဲန့ၣ် ဒီးဖဲဖဲအံၤန့ၣ် ယကတဲဝဲဒၣ်လၢအ page တခါန့ၣ် အဂ့ၢ်န့ၣ်နီၤ တဲဝဲဒၣ်ကအံၤ အဝဲအံၤနီၤ မျိာ်တခါအံၤန့ၣ် တၢ်လၢ Flamingo Ukraine တ့ထီၣ်ဝဲဒၣ်အ Flamingo လၢအကစၢ် cruise missile လၢအခးတၢ်ယံၤန့ၢ်ဒံးဝဲဒၣ်လၢအသိၣ်မှံၤဟ့ၣ်အီၤန့ၣ် အခီပညီန့ၣ် အဝဲသ့ၣ်တ့ထီၣ်ဝဲဒၣ်လၢအနီၢ်ကစၢ်ဝံၤဘျီဒ်န့ၣ် လဲၤခးကွၢ်ဝဲဒၣ်မ့ၢ်ဧါ ဒီးဖဲလၢပှၤထံၣ်ဝဲဒၣ် Ukraine တ့ထီၣ်အမျိာ်တခါအလီၤနံၤယံၤနီၤ အပိာ်အပၢ်တလီၤဂာ်ပှၤကညီယံၤဘၣ် အယီၢ်ဟီဒီးမၤထီၣ်ဝဲဒၣ်လၢအ page စံးတၢ်န့ၣ် တဲဝဲဒၣ် idea နီၤ idea အခီၣ်ထံးန့ၣ် ဟဲစးထီၣ်သးလၢပှၤပိာ်မုၣ် အတၢ် idea ခီၣ်ထံးန့ၣ် လၢအဝဲသ့ၣ်ကတ့ထီၣ်ဝဲဒၣ်အနီၢ်ကစၢ် cruise missile ပကဘၣ်တ့အီၤကဲလဲၣ် ပကဘၣ်မၤအီၤကဲလဲၣ်နီၤ အဝဲန့ၣ် တခီပညီတၢ်ကူၣ်တၢ်ဖးသ့ၣ်တဖၣ်န့ၣ် ဟဲစးထီၣ်သးလၢအဝဲဒၣ် Ukraine သုးမုၢ်မ့ၢ်နီၤ ပှၤပိာ်မုၣ်အတၢ်ကူၣ်တၢ်လဲၤလၢအဝဲစးထီၣ်ဝဲဒၣ်တဆီတဆီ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 လီၤဒ်န့ၣ် တုၤလၢတ့ဝဲကဲထီၣ်လံဘျီဒီး ခီပညီနဘၣ်ဟ့ၣ်ကနၢၤစ့ၢ်ကီး နဘၣ်ဟ့ၣ်စ့ၢ်ကီးဝဲဒၣ် credit လၢပှၤပိာ်မုၣ်မ့ၢ်နီၤ အဃိဒီးတၢ်လၢပှၤပိာ်မုၣ်န့ၣ် ဟ့ၣ်ဝဲတၢ်ပနီၣ်လၢအ page မ့ၢ်နီၤ အဲၣ်ဒိးတဲဝဲန့ၣ် အဃိန့ၣ် Flamingo ကဲထီၣ်ဒီးအဝဲသ့ၣ်သူဝဲဒၣ်ဒီး တၢ်ခဲလၢာ်ခဲဆ့လၢကိးဝဲဒၣ်ဒီးအမံၤမ့ၢ်ဂ့ၤ နကထံၣ်ဝဲဒၣ်အိၣ်ဝဲဒၣ်အယီၢ်လၢအ page မ့ၢ်ဂ့ၤန့ၣ် ခီပညီ idea သ့ၣ်တဖၣ်န့ၣ် ဟဲဝဲဒၣ်လၢပှၤပိာ်မုၣ်န့ၣ်လီၤ. ပိာ်မုၣ်စးထီၣ်ဝဲဒၣ်အခီၣ်ထံးဆိ ဒီးခဲခဲအံၤန့ၣ် Ukraine တ့စ့ၢ်ကီးဝဲဒၣ် ballistic missile နီၤ အ ballistic missile တအိၣ်ဒံးဘၣ်လၢမျိာ်လၢအကွံာ် အထီၣ်လၢတၢ်ဖီခိၣ်ဖးထီကံဒီးကွံာ်လီၤအသးတရၢန့ၣ် အတၢ်တအိၣ်ဒံးဘၣ် နာ်က့အ develop ဝဲဒၣ်ခဲအံၤဘၣ်ဖဲလံ ဒီးတယံာ်ဘၣ်န့ၣ် အကပျးပှၤညီမ့ၢ်နီၤ အဝဲက test ကွၢ်စ့ၢ်ကီးဝဲဒၣ်လၢတၢ်ဒုးပျီပူၤန့ၣ်လီၤ. မ့မ့ၢ်လၢ Flamingo ဒုးခးဝဲဒၣ်တဘျုးဘျီလံ သနာ်က့န့ၣ် တမူတကိးသ့ၣ် Ukraine အတ့ဝဲဒၣ် အမျိာ် Flamingo တခါအံၤန့ၣ် အဝဲ အပိာ်အစၢ်န့ၣ် လီၤဂာ်လၢကဘီယူၤဒီး တမ့ၢ်မ့ၢ် drone ဒီး တမ့ၢ်မ့ၢ်မျိာ်ဒီး အတဒ်သိးလၢ high technology ခဲခဲဘၣ်မ့ၢ်နီၤ အကဲဝဲဒၣ်ဒ်သိးလၢ အတၢ်န့ၣ် အပိာ်အစၢ်က့ၤဒ်သိးလၢအပူၤကွံာ် သုမ့ၢ်သ့ၣ်နီၣ်ထီၣ်လၢ Soviet Union အစိၤန့ၣ် အဝဲသ့ၣ်တ့တၢ်စုတၢ်ဝဲၤန့ၣ် အပိာ်အစၢ်မၤသးကဲအံၤလီၤ. ဘိလၢ Germany Nazi အစိၤသူဝဲဒၣ်မ့ၣ်ပိၢ်သ့ၣ် မျိာ်သ့ၣ်န့ၣ် အဝဲဖးဒိၣ်ဖးတုၤဘိၣ်ဘီၣ်တုၤကဲအံၤလီၤနီၤ ပိာ်ပၢ်တပိာ်ဂ့ၤအါဘၣ်. သနာ်က့န့ၣ်နီၤ အဝဲခီပညီ Ukraine ဟီဒ်န့ၣ် က့ၤကွၢ်ကဒါက့ၤလၢအ background န့ၣ် အဝဲအပူၤကွံာ်အတၢ်ကူၣ်ဘၣ်ကူၣ်သ့ သ့ၣ်တဖၣ်န့ၣ်န့ၣ် လၢ Soviet Union အစိၤန့ၣ် အဝဲသ့ၣ်တ့ အတၢ်အိၣ်ပာ်ယဲၢ်မ့ၢ်တဲမ့ၢ်နီၤ အက copy ဝဲဒၣ်ဒ်သိးလၢ အဲကလံးကဲကဲဒီး အတၢ်တန့ၢ်ကဲဘၣ် ကမၤဝဲဒၣ်ဒ်သိး ပှၤထံကီၢ်ဒ်သိးလၢအမဲရကၤကဲကဲဒီး မၤဝဲတန့ၢ်ဘၣ်. နာ်က့အ background ဟီဒ်န့ၣ် တၢ်ကူၣ်ဘၣ်ကူၣ်သ့ background န့ၣ် အိၣ်ပာ်ဝဲဒၣ်လၢ Soviet Union အစိၤ အဃိန့ၣ် အဝဲက့ၤ copy ဝဲဒၣ်လၢမ့ၢ် Germany အမ့ၣ်ပိၢ်အဒိ အ design မ့ၢ်ပတဲလၢအ design အပိာ်အပၢ်န့ၣ်မ့ၢ်နီၤ လၢ Germany အမ့ၣ်ပိၢ် design လၢအဝဲဒၣ် Soviet ကၠိ အဝဲသ့ၣ်တ့ထီၣ်ဝဲဒၣ် မျိာ်အ design ဝဲဒၣ်ဟဲက့ၤဆးကျးဝဲဖးလဲၤလဲၤဘၣ် အတၢ်ကဲထီၣ်က့ၤ အတၢ်ကဲထီၣ်တကဲထီၣ်န့ၣ် test ကွၢ်ဝဲဒၣ်ဒီးအခးဝဲဒၣ် Russia န့ၣ် တကးန့ၣ်အဖျၢၣ်20ဘျဲၣ်ဘၣ်လံမ့ၢ်နီၤ ဒီးခဲခဲန့ၣ် အဘှ့ၣ်နာ်က့အမၤဖုးဝဲဒၣ်တထံၣ်တထံၣ် ဒီးဖဲဖဲအံၤန့ၣ် တမူသကိးသ့ၣ် တဲဝဲဒၣ်ကအံၤ Ukraine တ့ဝဲဒၣ်အ Flamingo န့ၣ် အတၢ်ယူၤတၢ်ဒုးဖးယံာ်ညါ ဒီးတၢ်မ့ၢ်သးတချ့ထဲန့ၣ်ညါဘၣ် ဒီးတအိၣ်ဝဲဒၣ်ဒီး high tech လၢ အကဘၣ်ပလဲၤဝဲဒၣ် Russia အ defense သ့ၣ်တဖၣ်န့ၣ် တန့ၢ်ထဲန့ၣ်ညါဘၣ်. အဃိန့ၣ် အတၢ်ကူၣ်လဲၣ်က့ၤ အတၢ်ကူၣ်လဲၣ်ကဲလဲၣ်န့ၣ် အဝဲသ့ၣ်မၤဝဲဒၣ်က့ၤ Ukraine တ့တ့ဝဲဒၣ် drone ဒီဒူၣ်မ့ၢ်နီၤ လၢအကစၢ်တၢ်န့ၣ် drone မနုၤ drone မတၤအိၣ်ဝဲဒၣ် မျိုးမျိုး ဒီးတဘျီလၢ်လၢ်လၢအဝဲသ့ၣ်မ့ၢ်သးခးဝဲဒၣ် အမျိာ် Flamingo တခါန့ၣ် အဝဲခးတွဲဝဲဒၣ်ဒီးမျိာ် ခးတွဲ sorry ခးတွဲဝဲဒၣ်ဒီး drone နီၤ ပမ့ၢ်နၢ်ဟူဝဲဒၣ် Russia ခးဃီၤဒိတဘျီဒီး တဘျီန့ၣ် ဘ့ၣ်တကယၤခံကယၤ Ukraine နာ်က့န့ၣ် မ့ၢ်ပျဲဃီၤဝဲဒၣ် drone လၢ Moscow မ့ၢ်လၢ Russia အကီၢ်ပူၤကီၢ်ဆၢသ့ၣ်တဖၣ်န့ၣ် drone နာ်က့လၢအကယၤကယၤ ဒီး drone လၢအလဲၤဒၣ်လၢအကယၤကယၤန့ၣ် တမ့ၢ်လဲၤထဲ drone ဘၣ် အဝဲလဲၤယီအသးဒီးအမျိာ်တခါမ့ၢ်နီၤ အသ့ၣ်ညါဝဲလၢယမ့ၢ်ပျဲလဲၤထဲယမျိာ်တဖျၢၣ်ခံဖျၢၣ်ဒီး အတတုၤ target ဘၣ် ဒီးလီၤတဲာ်လၢကျဲလီၤ အသ့ၣ်ညါဝဲ အတၢ် quality တထီၣ်ဘၣ်တနံၤညါဘၣ် ကဲပကဘၣ်သူတွဲဝဲဒၣ်ဒီး drone, drone တဖျၢၣ်န့ၣ် လဲၤတထံၣ်န့ၣ်လၢအဘ့ၣ်လၢဆံလၢကယၤလီၤန့ၣ် အၡိးယဲၢ်လီၤ တမူတကိးသ့ၣ်နီၤ ၡိးပံၤပူၤလဲၤန့ၣ် ပိာ်လီၤခံသ့ၣ်န့ၣ် ဒီဖှဲးသ့ၣ်သးဘ့လါယူၤန့ၣ် လီၤလဲၤဝဲဒၣ်ကဲန့ၣ် ဘျီဒီး Flamingo န့ၣ် ဟီဒုန့ၣ် လဲၤလူၤဝဲဒၣ် target မ့မ့ၢ်လၢ drone ဟီဒုလဲၤလၢတၢ်ဘၢၣ်စၢၤဟီဒုဒီး အဝဲ Russia အ defense radar သ့ၣ် ကမၤတံာ်တာ်ကမၤဟးဂီၤကခးပိၢ်ဖးမ့ၢ်ဧါ နာ်က့မ့မ့ၢ်လၢ Flamingo ဟီဒုဒီး လဲၤဝဲဒၣ်ကတုၤဝဲဒၣ်လၢ target အဂီၢ် လၢအံၤတခါလၢ Ukraine န့ၣ် ဒ်သိးပတဲန့ၣ် ဒုးတၢ်ဒ်ယံာ်ထီၣ်ဒီးဒ် smart ထီၣ်တမျိုးက့ၤ ဒုးတၢ်ဒ်ယံာ်ဒီးအခိၣ်နူာ်နာ်က့ ဒ်လဲၣ်ထီၣ်တမျိုးစ့ၢ်ကီးလၢအဝဲမၤဝဲဒၣ်ဒ်အံၤ အသ့ၣ်ညါဝဲမ့ၢ်ခးဒီးမျိာ်တခါဒုးတကဲထီၣ်ဘၣ် အဃိန့ၣ် အဝဲသူတွဲဝဲဒၣ်ဒီး drone ဒီဖှဲးဒီဖှဲးပိာ်လီၤခံဒီးအဝဲလဲၤခးဝဲဒၣ်ဒုၣ်ဒါကန့ၣ်မျိုးန့ၣ်လီၤ. လၢတၢ်ဂီၤတခါဟဲဖျါထီၣ်ဝဲဒၣ်န့ၣ် အ compare ဝဲဒၣ်ထိၣ်သတြီၤဝဲဒၣ်လၢ computer ဘ့ၣ်လီၤပံာ်ဝံၤ အဝဲထိၣ်သတြီၤဝဲဒၣ်လၢ အမဲရကၤ Tomahawk ဒီး Flamingo လၢ Ukraine တၢ်ခဲအံၤမ့ၢ်နီၤ အကံလိအဃၢအထီ ဘျီဒုဒီးအမၤတၢ်အယူၤတၢ်ယံၤ GPS မနုၤမတၤန့ၣ် အိၣ်ဝဲဒၣ်ဖဲဖဲန့ၣ်မ့ၢ်နီၤ သုကွၢ်ဝဲဒၣ်ဖဲဖဲန့ၣ် အန့ၣ်တခါသမူသကိးသ့ၣ်နီၤ လၢပတဲဘၣ်န့ၣ်လိာ်သး ဒ်လဲၣ်တဂ့ၤဒ်လဲၣ်ဂ့ၤဟီဒုဒီး မ့ၢ်တၢ်သးခုလၢ Ukraine အဂီၢ် သနာ်က့တၢ်ဒုးဒုးစဲးအိၣ်ဒံးအသးဒ် တၢ်ဒုးဒ်ယံာ်ထီၣ်ယံာ်ထီၣ်ဒီးအဝဲဒၣ် Ukraine နာ်က့န့ၣ် အတၢ်ကူၣ်နာ်က့န့ၣ် လဲၣ်ထီၣ်လဲၣ်ထီၣ်န့ၣ်လီၤ ခဲခဲအံၤန့ၣ် Ukraine န့ၣ် အဝဲမၤဝဲဒၣ်တၢ်ဒုး ဒ်သိးပတဲန့ၣ်နီၤ နက့ၤထိၣ်သတြီၤက့ၤဖဲ2026ထီၣ်န့ၣ် Ukraine အဒုးတၢ်န့ၣ် တဒ်သိးလၢအပူၤကွံာ်ဘၣ်. လၢအပူၤကွံာ်န့ၣ် အိၣ်ခိးလၢပှၤဟဲခးတခါဒီး အဝဲန့ၣ် ကဘၣ်ဒီသဒၢတၢ်တခါလီၤ. ခဲခဲန့ၣ် ခီဖျိသးလၢအသူအကစၢ် အတၢ်စုတၢ်ကဝဲၤအ drone အမျိာ်အဃိန့ၣ် တၢ်တြီလၢအဂီၢ်တအိၣ်ဘၣ် အဘၣ်သးခးမနုၤလဲၣ်ခး ခံမံၤတမံၤန့ၣ် အကဘၣ် proof ဝဲဒၣ်မ့ၢ်နီၤ အကဘၣ်ဒုးနဲၣ်ပၠးစ့ၢ်ကီးဝဲဒၣ် အ supporter အသိၣ်မှံၤသ့ၣ်တဖၣ်န့ၣ်လၢအဝဲန့ၣ် မၤဝဲဒၣ်န့ၢ်ပတီၢ်ထံလဲၣ် မၤဝဲဒၣ်သ့ပတီၢ်ထံလဲၣ်အဃိန့ၣ် ခးကွၢ်မ့ၢ်ဘၣ်သးခးလၢ Russia ကီၢ်ပူၤန့ၣ် တခဲဘၣ် ခးပီၣ်လဲၣ်သူ ခးခဲခဲန့ၣ် ခးဃီၤဝဲဒၣ်တၢ်တုၤလၢ အဝဲဒၣ် Azov မ့ၢ်နီၤ ပီၣ်လဲၣ် Azov န့ၣ် ပီၣ်လဲၣ် Azov န့ၣ်မ့ၢ်နီၤ အအိၣ်ဝဲဒၣ်လၢ Crimea အချၢလၢန့ၣ်ဘၣ်န့ၣ် အတဘူးနီၢ်ဆါဒီး Ukraine နီတစဲးဘၣ်. ခဲခဲန့ၣ် Ukraine ခးတၢ်လဲၤဂိၢ်လီၤခဲန့ၣ် ဘၣ်မနုၤလဲၣ် Ukraine ကျဲးစၢး ဟးခးဒီၣ်တဲာ်က့ၤဝဲဒၣ် Russia အသိကျိၤ အစ့ကျိၤ တၢ်ဆှၢလဲၤဝဲဒၣ် တၢ်ဆှၢထီၣ်ဝဲဒၣ်တၢ်စုတၢ်ဝဲၤကျဲအတိၤသ့ၣ်မနုၤသ့ၣ်န့ၣ် အဝဲဂုာ်ကျဲးစၢးဟးခး ဟးဂီၤဝဲဒၣ်လဲၤဂိၢ်လီၤမ့ၢ် နာ်က့ Russia နာ်က့က့ၤခးအီၤနာ်က့ အကစၢ်နာ်က့ဘၣ်ဒီသဒၢဝဲဒၣ်ဃးဃ့စ့ၢ်ကီးလီၤ. ခဲခဲခးလိာ်သးအါယၤန့ၣ်မ့ၢ်ကီးသ့ၣ် ပှၤထံဒိၣ်ကီၢ်လဲၢ်နီၤ ပှၤထံဒိၣ်ကီၢ်လဲၢ်ခးလိာ်သး နကွၢ်စၢၤဝဲလၢ မျိာ်သ့ၣ်တဖၣ်န့ၣ် အယူၤန့ၣ် တဖျၢၣ်ဒီးတဖျၢၣ်န့ၣ် လဲၤယူၤန့ၣ် နကွၢ်အလီၤဂာ်လၢ နကွၢ်ယံာ်ယံာ်နံၣ်လၢယံာ်လၢအလီၤက့ၤလၢ တမ့ၢ်တၢ်နီတမံၤနာ်က့အလီၤဖးလီၤပျံၤညါသမူသကိးသ့ၣ် ဒီးမၤကဒီးခဲခဲလၢ Iran ဒီးအမဲရကၤဒီးမ့ၢ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ နမ့ၢ်လဲၤကွၢ်လၢ channel ဖးဒိၣ်လၢအဝဲသ့ၣ်အိၣ်ဝဲဒၣ်ဒီး video လီၤတံၢ်လီၤဆဲးန့ၣ် Ukraine, sorry, Iran န့ၣ် အမဲရကၤခးအီၤတနံၤညါတၢ်ကစီၣ်ပာ်ဖျါဝဲဒၣ်နွံနၣ်ရံၣ်အတီၢ်ပူၤ ခဲကဲယကလဲၤကဒါလၢ Iran တၢ်ကစီၣ်ကဲနီၤ Ukraine တၢ်ကစီၣ်ဒီး ပကပာ်ပတုာ်အီၤဖဲပာ်ကဲမ့ၢ်နီၤ ဒီးမ့မ့ၢ်လၢ Iran အတၢ်ကစီၣ်ဒ်န့ၣ် ယတန့ၢ်ဟဲကျီဘၣ်တၢ်ဂီၤမူဘၣ်နီၤ ဖဲဖဲဃီဒီး ယကတဲတၢ်ဂ့ၢ်တဘိန့ၣ် ဘၣ်ဃးဝဲဒၣ်လၢ Ukraine အတၢ်ဂ့ၢ်ဒီး ယကဟဲက့ၤဒုးနဲၣ်ဝဲဒၣ်လၢ တၢ်ဂ့ၢ်ခိၣ်တီတထံၣ်ခံထံၣ်ဖဲလၢယကတဲအီၤ တနီၤနီၤဒီး ယတဟဲကၠီဘၣ်တၢ်ဂီၤဘၣ် သနာ်က့ပကတဲန့ၢ်လိာ်သးနီၤ ပကိးဝဲဒၣ်လၢ French strike မ့ၢ်နီၤ တၢ်လၢ French strike န့ၣ် တၢ်လၢ French strike န့ၣ် ပကတဲလဲၣ် တၢ်လၢ French န့ၣ် မ့မ့ၢ်လၢဒ်သိးလၢတၢ်အီၣ်တၢ်အီတၢ်သူတၢ်သၣ်ဒီး ပတဲဝဲဒၣ်လၢ မနုၤလဲၣ် သီသီဖိယဲန့ၣ်မ့ၢ်နီၤ French လီၤ တလီၤညံလီၤဘဲဒံးဘၣ် ပှၤလဲၤဘံအီၤခဲအံၤ သီသီဖိဒ်လီၤမ့ၢ်နီၤ ဒီးအဃိန့ၣ် ခဲခဲန့ၣ် လၢ Iran နာ်က့န့ၣ် အမဲရကၤခးအီၤသီသီဖိခဲခဲန့ၣ် ဖဲလါ July 15 သီတၢ်ကစီၣ် update န့ၣ် 7 နၣ်ရံၣ်အတီၢ်ပူၤ Iran န့ၣ် အမဲရကၤ strike အီၤ အမဲရကၤခးအီၤန့ၣ် တကၠီၣ်မ့ၤတကၠီၣ်နါ နဆိကမိၣ်သ့ၣ်နမူတကိးသ့ၣ်ပှၤခး ထဲလီၤလၢပှၤခးဃီၤနၤလၢမျိာ် တဖျၢၣ်ခံဖျၢၣ်ဝံၤအိၣ်ဘှံးအိၣ်တကၠိၢ်ဖိခးဒီးနမ့ၢ်န့ၣ် နပျံၤတၢ်ရၤလဲၣ်နီၤ အမဲရကၤခးပသံအီၤဒ်သိးလၢမူခိၣ်ထံယွၤန့ၣ်နီၤ ခးတကဲန့ၣ် လၢ7 နၣ်ရံၣ်အတီၢ်ပူၤန့ၣ် မိၢ်တခိၣ်ချုးလၢ မူတကိးသ့ၣ် မိၢ်ခိၣ်တချုးညီညီဘၣ်နီၤ သနာ်က့န့ၣ် အန့ၣ် အဝဲဒၣ် Putin တဲဝဲဒၣ်လံမ့ၢ်နီၤ ယကဟဲ Putin တဲဝဲဒၣ်ဒီး ယကဟဲဒီးဟဲပှၢ်တၢၢ်ဒီးတနံၤညါအံၤလွံၢ်သီဆဲးတဲာ် ဒီးအကတၢၢ်တနံၤညါအံၤ ခးဝဲဒၣ်7 နၣ်ရံၣ်တီၢ်ပူၤလၢ strike ဝဲဒၣ် Iran န့ၣ် အူထီၣ်ကဲထီၣ်ပိၢ်ထီၣ်ဖးထီၣ်နီၤ နကွၢ်မးတဘူၣ်ဝဲလၢ video ပူၤလၢတၢ်ကစီၣ်ဖးဒိၣ် channel အဝဲသ့ၣ် share ဝဲဒၣ်န့ၣ်မ့ၢ်နီၤ ဒီး Iran ဘၣ်ဖးနး ဒီး Iran ဘၣ်ဖးနးန့ၣ် Iran ယိၤထီၣ်နီၣ်တယၢ်ဝဲ တယိၤထီၣ်တကဒီးဘၣ်နီၤ တယိၤထီၣ်ကဒီးဒံးဘၣ် အဝဲအံၤမ့ၢ်ဝဲဒၣ်တၢ်မၤပျံၤမၤဖုးက့ၤ ဒီးမ့ၢ်ဝဲဒၣ်တၢ်မၤနီၣ်ကီၢ်က့ၤ ဖုထြဲးတဲဝဲဒၣ်လံနီၤ Iran နီၤ နကဘၣ်ဟဲက့ၤကဒါဒီးလၢစီၤနီၢ်ခိၣ်လီၤ ပှၤဟဲက့ၤလၢစီၤနီၢ်ခိၣ် MOU ယါ ဒ်သိးပတဲန့ၣ် မၤဝဲဒၣ် တၢ်နၢ်ပၢၢ် MOU 14 ထံၣ်န့ၣ် တမူလၢၤဘၣ် ဒ်သိးပတဲန့ၣ် တမူလၢၤဘၣ်ဒီးခးလီၤခးလီၤသီသီလွံၢ်သီခဲခဲ အမဲရကၤကီၢ်ခိၣ် Donald Trump တဲဝဲဒၣ် Iran န့ၣ် နဘၣ်ဟဲက့ၤဒီးလၢစီၤနီၢ်ခိၣ်နီၤ နတဟဲက့ၤဘၣ်ဒီး ယကဟဲဒီးအသီတဝီဆူၣ်ဒံးဒံးအလီၢ်န့ၣ်လီၤ ဒီးဘၣ်ယၤခးဖးဆူၣ်လံဒ်သိးပတဲန့ၣ်နီၤ သနာ်က့န့ၣ် တဲဝဲဒၣ် ခဲခဲန့ၣ် အမဲရကၤကီၢ်ခိၣ် Donald Trump target ဝဲဒၣ် NATO အတမ့ၢ်လၢထဲသုးတၢ်လီၢ်တၢ်ကျဲတၢ်စုတၢ်ဝဲၤလီၢ်ကျဲလၢၤဘၣ်နီၤ အဝဲကခးဘၣ်ဝဲဒၣ်ဘၣ်ဃးလၢဒ်သိးလၢထံဖိကီၢ်ဖိကမျၢၢ် ဒ်သိးလၢ Russia ခးဝဲဒၣ် Ukraine ပိၢ်စၢ်ဒ်သိးလၢ မ့ၣ်အူဖးဆါတၢ်လီၢ် ထံအီၣ်တၢ်လီၢ် energy တၢ်လီၢ်အုးကဲန့ၣ်မ့ၢ်မ့ၢ်နီၤ တဲဝဲဒၣ်လၢယကခးနၤယဲန့ၣ် လၢ Iran န့ၣ် ကလီၤမၢ်က့ၤဝဲဒၣ်လၢ ခီပညီကလီၤမၢ်က့ၤဒၣ်လၢဟီၣ်ခိၣ်မဲာ်ဖံးခိၣ်ကဲန့ၣ်မ့ၢ် ယကခးနၤပတီၢ်တုၤလၢမ့ၢ်နီၤ နမ့ၢ်ဟဲက့ၤဝဲဒၣ်လၢစီၤနီၢ်ခိၣ်ဘၣ်န့ၣ်လီၤ. ဒီး Iran နာ်က့ Iran က့ဒ်သိးပတဲန့ၣ်လီၤ အမ့ၢ်အတပျံၤတၢ်ဘၣ်ဒီးအတပျံၤတၢ်ဘၣ် ဖဲအံၤယကဖးဝဲဒၣ်တၢ်ဂ့ၢ်တခါနီၤ အိၣ်ဝဲဒၣ်လၢယ phone ပူၤ ယစံးဃာ်ပာ်ဃာ်လၢယ phone ပူၤအဃိန့ၣ် ကီၢ်ခိၣ် Donald Trump တဲဝဲဒၣ်စ့ဝဲဒၣ် Iran will have nobody left if it doesn't make a deal soon နီၤ အဝဲအံၤနီၤ မၤလဲၤမၤက့ၤဒီး အဝဲဃ့ကဒီး deal လံနီၤ ဃ့ကဒီးဝဲဒၣ်လၢ Iran န့ၣ် ကဟဲက့ၤကဒီးလၢစီၤနီၢ်ခိၣ်ဒီးလံ ဒီးအဝဲတဲဝဲဒၣ်လၢ နမ့ၢ်တဟဲက့ၤလၢစီၤနီၢ်ခိၣ်ဘၣ်န့ၣ် ယံာ်ထီၣ်ယံာ်ထီၣ်န့ၣ် ခီပညီ Iran န့ၣ် ပှၤတအိၣ်ဒီးနီတဂၤလၢၤဘၣ်. ခီပညီန့ၣ် ပှၤတအိၣ်ဒီးနီတဂၤလၢၤဘၣ်. အဃိန့ၣ် ဟဲက့ၤကဒါလၢစီၤနီၢ်ခိၣ် President Donald Trump တဲဝဲဒၣ်ကဲန့ၣ် ဒီးဝါန့ၣ်နီၤ ဟ့ၣ်ဝဲဒၣ်တၢ်ပလီၢ်ဒီးမၤပျံၤမၤဖုးဝဲဒၣ် Iran န့ၣ် လၢအမျိုးမျိုးဒီး နကထံၣ်ဘၣ်ဝဲဒၣ် consequence အဃိန့ၣ် Tehran ဝ့ၢ်ခိၣ် ဒီးဝ့ၢ်ကပိာ်ကပၤဖဲန့ၣ်န့ၣ် ဘၣ်တၢ်ခးအီၤ ဆူၣ်ဆူၣ်မး 7 နၣ်ရံၣ်အတီၢ်ပူၤန့ၣ် မီၤခိၣ်မီၤနၢ်တချုးဘၣ်. ကဲ 7 နၣ်ရံၣ်ဝံၤအလီၢ်ခံန့ၣ် တၢ်မနုၤမၤသးလဲၣ် 7 နၣ်ရံၣ်ဝံၤလီၢ်ခံန့ၣ် Iran နာ်က့န့ၣ် စးထီၣ်ကဒီးကဲလီၤ. ဒ်သိးပတဲနၤခးယၤခးခဲန့ၣ် Iran 7 နၣ်ရံၣ်ဝံၤလီၢ်ခံလၢဒုး အမဲရကၤ Central Command အိၣ်ဘှံးတပျၢ်လီၤန့ၣ် အဝဲ Iran စးထီၣ်က့ၤခးခိၣ်ခံကဒါဒီးခးမနုၤလဲၣ်, ခးဝဲဒၣ် Jordan, Kuwait, Bahrain အဝဲခးဝဲဆူတၢ်လီၢ်ဒြၢန့ၣ်လီၤ. Jordan, Kuwait, Bahrain န့ၣ် ခးဝဲဒၣ်တၢ်လီၢ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လီၢ်လၢအရ့ဒိၣ်မးလၢအမဲရကၤ အပာ်ဃာ်ဝဲဒၣ်အကဘီယူၤ MQ-9 Reaper အလီၢ်နီၤ အ base ကဘီယူၤ F-15, 16, 35 အ base ဒီးအတၢ်လီၢ်တၢ်ကျဲ မ့ၢ်ဘၣ်ထုးလဲၤဟးဂီၤထဲလဲၣ်ဟီဒုးတသ့ၣ်ညါဘၣ် နာ်က့ တၢ်ကစီၣ်အီၤဒုးန့ၣ် တဲဝဲဒၣ်လၢခးဝဲဒၣ်သပှၢ်စ့ၢ်ကီးလီၤ. တနီၤနီၤဒုးဒီသဒၢဝဲကန့ၣ် တနီၤနီၤဒုးဒီသဒၢတန့ၢ်ဘၣ် လၢ Iran နာ်က့န့ၣ် က့ၤ strike ခိၣ်ခံကဒါဝဲဒၣ်န့ၣ်လီၤ. အဝဲလၢနမ့ၢ်လဲၤကွၢ်ဝဲဒၣ်တၢ်ကစီၣ် channel ဖးဒိၣ်န့ၣ် အဝဲသ့ၣ် share ဝဲဒၣ်ဒီး video အအိၣ်မ့ၢ်နီၤ ခီဖျိသးလၢယတန့ၢ်ဟဲကျိးဘၣ်တၢ်ဂီၤမူဘၣ် အန့ၣ်တခါ တမူတကိးသ့ၣ်နီၤ 7 နၣ်ရံၣ်တီၢ်ပူၤခး လီၤ Iran က့ၤခးခိၣ်ခံကဒါတကၠီၣ်မဲာ်တကၠီၣ်နါ အဃိန့ၣ် သုဆိကမိၣ်ဒ်လဲၣ် တမူတကိးသ့ၣ်မ့ၢ်တၢ်ဒုးကဝံၤဘူးထီၣ်လံဧါ တဝံၤဘၣ်ဧါ ဒီးလၢထံဒ့စ့ Hormuz အတၢ်ဂ့ၢ်န့ၣ် ဖဲမဟါကပတဲဝဲဒၣ် ကီၢ်ခိၣ် Donald Trump အိၣ်န့ၣ် အဝဲသးထီၣ်ဘၣ်ကလဲၣ်သ့ၣ်ညါမး တဲဝဲဒၣ်လၢ အသးကထၢဝဲဒၣ်က့ 20 မျးကယၤ ပှၤတအဲၣ်နီတဂၤဘၣ်နီၤ ပှၤတအဲၣ်နီတဂၤဘၣ်လီၤဒီး အဝဲန့ၣ်မၤသ့ဘၣ် လီၤဆီဒၣ်တၢ်လၢ အသိၣ်မှံၤလၢအိၣ်ဝဲဒၣ်ဖဲ Iran တၢ်ကပိာ်ကပၤဖဲန့ၣ်မ့ၢ်နီၤ နက့ၤကွၢ်အိၣ်မတၤလီၤ ဖဲ Iran ထံကီၢ်လၢအိၣ်ဘၣ်သူအီၣ်ဝဲဒၣ်ထံဒ့စ့ Hormuz န့ၣ် တၢ်ထဲ Iran ကထၢခါန့ၣ် အတၢ်နာ်လံဒီး အဝဲလၢအါထီၣ်ဒီးအမဲရကၤ 20 မျးကယၤန့ၣ် တအဲၣ်ဘၣ် ဒ်သိးလၢ Jordan မ့ၢ်ဂ့ၤ Kuwait မ့ၢ်ဂ့ၤနီၤ Qatar မ့ၢ်ဂ့ၤ UAE မ့ၢ်ဂ့ၤ Saudi မ့ၢ်ဂ့ၤသ့ၣ်တဖၣ်န့ၣ် တဲဝဲ နမၤက့န့ၣ်တပ့ၢ်ဘၣ်နီၤ သရၣ်ဖးဒိၣ်မၤက့န့ၣ်တဂ့ၤ နမၤက့န့ၣ်တပ့ၢ်ဘၣ် ဒီးတမ့ၢ်တၢ်လၢအကဘှါရှဲတၢ်ဂ့ၢ်ကီတမံၤစ့ၢ်ကီးဘၣ်မ့ၢ်နီၤ ဒီးဖဲဖဲန့ၣ်န့ၣ် ဘျီဒီး ဖုထြၢၣ်န့ၣ်မၤကလဲၣ်နီၤ တၢ်လၢဖုထြၢၣ်န့ၣ် အလဲၣ်မး တၢ်ခဲလၢာ်န့ၣ် ကဘၣ်မ့ၢ် transaction လီၤနီၤ ဒီးယမ့ၢ်ထၢက့ 20 မျးကယၤန့ၣ် ယကန့ၢ်ဘၣ်ဒီး ပှၤလၢအမ့ၢ်ဟ့ၣ်န့ၣ် ကဘၣ်ဟ့ၣ်လီၤ ကဘီလၢတၢ်ထီၣ်လီၤလီၤဒူၣ်န့ၣ်လီၤ ကဘီလၢ အဘၣ်ဆၢသၢအီၣ်ဝဲဒၣ်ထံဒ့စ့ Hormuz ခါန့ၣ်လီၤ မ့ၢ်ယၤဒီး အိၣ်ဝဲဒၣ်ကီၢ်သရၢန့ၣ် ကီၢ်လၢအဂၤတအိၣ်ဘၣ်ဟ့ၣ် မ့မ့ၢ်ဒ်န့ၣ် သးပျီန့ၣ်မၤကဲအံၤ တဲဝဲဒၣ်ကလဲၣ် ဖုထြၢၣ်တဲဝဲဒၣ်လံနီၤ ခဲအံၤန့ၣ် တဲဝဲဒၣ်သး cancel ဝဲဒၣ်20 မျးကယၤန့ၣ်လံနီၤ ဘၣ်ဃးလၢအကထၢဝဲဒၣ်က့ 20 မျးကယၤန့ၣ် အသိၣ်အမှံၤဖဲတၢ်ကပိာ်ကပၤန့ၣ် တအဲၣ်ဝဲဘၣ် အဃိသတးန့ၣ်ဒီး တဲဝဲဒၣ်သး cancel လံ သးတထၢလၢၤဘၣ်ဝဲဒၣ် ပမ့ၢ်တဲလၢတထၢလၢၤဘၣ်ဒီး လီၤဂာ်ခုၣ် သးခုၣ်လီၤအီၤစဲးဖိ ပှၤလၢအကဘၣ်သူအီၣ်ဝဲဒၣ်ထံဒ့စ့ကျဲန့ၣ် လီၤဂာ်လၢတလိၣ်ဟ့ၣ်လၢၤဘၣ် ကန့ၣ်မျိုးန့ၣ် မ့ၢ်ဝဲသ့ၣ်အမၤဝဲဒၣ်ကဲအံၤဟီ အမၤဝဲဒၣ်လၢအဂၤတကွဲး တဲဝဲဒၣ်ကဲအံၤနီၤ phone ဟဲ ခီပညီပှၤ သး phone ဟဲမ့ၢ်နီၤ ပှၤညီဟဲဆဲးကျိးသး ပှၤဟဲကိးသး phone လၢထံကီၢ်တဘျုးဘ့ၣ်နီၤ ထံကီၢ်တဘျုးဘ့ၣ်န့ၣ် ထံကီၢ်လၢဟဲဝဲဒၣ်လၢ ခီပညီအိၣ်ဝဲဒၣ်လၢ Arab ထံကီၢ်သ့ၣ်တဖၣ်န့ၣ် မ့ၢ်ကစီၤပၤမ့ၢ်ဂ့ၤနီၤ ဒီးလၢအဝဲတၢ်ဒ်သိးပတဲ Arab ထံကီၢ်သ့ၣ်တဖၣ်န့ၣ် တကဲအဝဲသ့ၣ်အိၣ်ဒီးကစီၤပၤမ့ၢ်နီၤ, ဒ်သိးလၢ Qatar မ့ၢ်ဂ့ၤ UAE မ့ၢ်ဂ့ၤ Saudi မ့ၢ်ဂ့ၤန့ၣ် အဝဲသ့ၣ်ကဲအိၣ်ဒီးကစီၤပၤမျိုးနွယ်ဒီး နကွၢ်ကဲခိၣ်ကဲနၢ်ကျါန့ၣ် ထဲကစီၤပၤလီၤ. ဒီးအဝဲသ့ၣ်တဖၣ်န့ၣ် ကိးသး phone လၢတဲဝဲဒၣ်လၢ they want to invest billion of billion of dollar မ့ၢ်နီၤ, အကဘီတဖၣ် အကဘီတဖၣ်လၢ ကဟဲဘျၢလီၤကျိၣ်ဘျၢလီၤစ့လၢအမဲရကၤပနံာ်တၢ်ကၤစံးဘှါယံၤ အပူၤန့ၣ်လီၤ. တဲဝဲဒၣ်ကကန့ၣ် ဒီးမ့ၢ် ပှၤကိးဟါ မ့ၢ်အကိးပှၤကညီဟါလၢတသ့ၣ်ညါဘၣ် သနာ်က့ အဝဲမ့ၢ် post လီၤတၢ်ဒီး အဝဲမ့ၢ်တဲလီၤတၢ်န့ၣ်ဒီး နဒွးဘၣ်လီၤမ့ၢ်နီၤ. အဃိသတးန့ၣ် တဲဝဲဒၣ်20%န့ၣ် သးတထၢလၢၤဘၣ်. သနာ်က့န့ၣ် တဲဝဲဒၣ်လၢခီပညီထံကီၢ်လၢအိၣ်တၢ်ကပိာ်တၢ်ကပၤသ့ၣ်တဖၣ်န့ၣ်န့ၣ် အကဘၣ်ဟဲဘျၢလီၤကျိၣ်ဘျၢလီၤစ့ ဟဲ invest အါလီၤဝဲဒၣ်စ့ဆူအမဲရကၤကီၢ်ပူၤန့ၣ်လီၤ. အမဲရကၤန့ၣ် ဘၣ်ဒိက့ၤခဲခဲအံၤနီၤ ဘၣ်ဒိဖးရၤညါလၢအစ့န့ၣ် အလဲၤသူအီၤဝဲဒၣ်လၢတၢ်ဒုးဒီး Iran တခါအံၤလၢ အကကတၢၢ်အခါဖဲလဲၣ်တသ့ၣ်ညါဘၣ် ကဟဲက့ၤကၠီၤတၢ်မၤနၢၤအခါဖဲလဲၣ်တသ့ၣ်ညါ ဒ်သိးပတဲ တၢ်ဒုးလၢအတအိၣ်ဝဲဒၣ်ဒီး target အလီၤတံၢ်လီၤဆဲးဘၣ်ဒီး တၢ်ဒုးလၢအတသ့ၣ်ညါဝဲဒၣ်လၢတၢ်ကဝံၤဝဲဒၣ်ဆၢကတီၢ်လီၤတံၢ်လီၤဆဲးဘၣ် အသိးန့ၣ်မ့ၢ်နီၤ. မ့မ့ၢ်ကဲန့ၣ်ဟီဒုးက့နာ်က့န့ၣ် ပှၤကဟ့ၣ်နၤ ပှၤကပာ်ပနီၣ်န့ၢ်နၤကဲတနံၤန့ၣ်ထဲအံၤ တလါန့ၣ်ထဲအံၤ သၢလါန့ၣ်ထဲအံၤန့ၣ် တသ့စ့ၢ်ကီးဘၣ် ဘၣ်မနုၤဃိလဲၣ် တၢ်ဒုးလဲၤလူၤ အကဝံၤခါဖဲလဲၣ်တသ့ၣ်ညါဘၣ်ဒီး ဃ့အါထီၣ်က့လဲၤလူၤကဲန့ၣ်ဟီန့ၣ် that's not how the policy work နီၤ အဝဲ လၢဒ်သိးလၢ တၢ်ဘျၢဟီဒ်န့ၣ် အဝဲတၢ်သိၣ်တၢ်သီလၢအဝဲသ့ၣ်ပာ်လီၤဃာ် အဝဲသ့ၣ်စးအီၤဒ်န့ၣ် အပိၢ်စၢ်အီၤဒ်န့ၣ် တဘၣ်မ့ၢ်ကဲန့ၣ်ဘၣ် တၢ်ဒုးန့ၣ်နီၤ တဲဝဲဒၣ်ကဲန့ၣ် သ့ၣ်ညါဘၣ် အဝဲဒၣ်ပတဒုးတၢ်ဘၣ်နာ်က့လၢ အဝဲသ့ၣ်တၢ်ကစီၣ်ဟီဒုးတဲဝဲဒၣ်ကဲန့ၣ်မ့ၢ်နီၤ လၢတၢ်ကဲန့ၣ်အဃိန့ၣ် တဲဝဲဒၣ်လၢတၢ်လၢတၢ်ဒုးန့ၣ်နဒုး နာ်က့ ကဘၣ်အိၣ်ဝဲဒၣ်ဒီးအကျိၤအကျဲ ဘၣ်ဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးစ့ၢ်ကီးမ့ၢ်နီၤ ဒီးဖဲဖဲယကသုးဝဲဒၣ်တၢ်ဂီၤလၢတၢ်မဲာ်ညါတဘ့ၣ် ခီကၠိဖိ မ့ၢ်အိၣ်ဖဲလဲၣ် အိၣ်ဖဲယၤ တၢ်တခါအံၤနီၤ အအံၤ July 14 သီဖဲမဟါကအုနံၤန့ၣ်နီၤ သုမ့ၢ်သ့ၣ်နီၣ်ထီၣ်လၢပတဲန့ၢ်လိာ်သးမဟါကအုန့ၣ်နီၤ ကီၢ်ခိၣ် Donald Trump က့ၤခးကဒါတၢ်အသီတဝီဒီး Iran န့ၣ်နီၤ အကဘၣ်ပာ်ဖျါထီၣ်စ့ၢ်ကီးဝဲဒၣ် report လၢ Congress ဒီးတဲဝဲဒၣ်လံနီၤ တဝံၤဒံးဘၣ်ဒီးဘၣ်ဒုးလီၤနီၤ တၢ်ဂ့ၢ်တၢ်ကျိၤတရှဲဒံးဘၣ် problem တ solve ဒံးဘၣ် ထံဒ့စ့တၢ်ဂ့ၢ်အတတရှဲဒံးဘၣ်နီၤ တၢ်ဒုးလၢ Iran ဒီး တဲလၢနၢၤတမ့ၢ် တဲလၢရှုံးတမ့ၢ်ဘၣ်ဒီး အကနၢၤခါဖဲလဲၣ်တသ့ၣ်ညါဘၣ် အကနၢၤပိၢ်စၢ်ဖဲလဲၣ်တသ့ၣ်ညါဘၣ်န့ၣ် ကဘၣ်ဒုးလီၤ ဒီးဒုးဝဲဒၣ်ကိးမုၢ်နံၤဒ်သိးထံၣ်အသိးနီၤ air strike နီၤ ခးကိးမုၢ်နံၤအသိးန့ၣ် ပလိၣ်ထီၣ်ဝဲဒၣ်က့န့ၣ်လီၤ. ပလိၣ်ထီၣ်က့န့ၣ်နီၤ ဒ်သိးပတဲန့ၣ် ခဲခဲအံၤန့ၣ် 1 trillion, 1 trillion န့ၣ် အကဘီစးလဲၣ် အကဘီတကထိဧါ သ့ၣ်ညါလၢၤဘၣ် ယဲယဒွးနီၣ်ဒွးတဘၣ်ဘၣ် 1 trillion န့ၣ် အမ့ၢ်ဝဲ အကဘီတကထိ လၢအမဲရကၤ US dollar နီၤ ညီနုၢ်လၢအဝဲ defense လိၣ်ဘၣ်သူဝဲဒၣ်မ့ၢ်နီၤ လိၣ်ဘၣ်သူဝဲဒၣ်လၢဒီတနံၣ် annually န့ၣ် လၢသုးတၢ်ဒီသဒၢ Pentagon လိၣ်ဘၣ်ဝဲဒၣ်မ့ၢ်နီၤ မ့ၢ်သုးလါလဲဧါ မ့ၢ်သုးလီၤမူဒါ လဲၤလီၤမူဒါလၢမုၢ်ထီၣ် လဲၤလီၤမူဒါလၢ Middle East ဒီး plus ပာ်ဖှိၣ်အါထီၣ်အသးဒီး မၤဝဲဒၣ်တၢ်ဒုးခဲခဲတၢ်လၢဘူၣ်လၢစဲးမ့ၢ်နီၤ မ့မ့ၢ်တဲဒီးကလိၣ်ဝဲဒၣ်လိၤလိၤလၢ defense of department အဂီၢ်မ့ၢ်နီၤ တမ့ၢ် defense တမ့ၢ်လၢ defense ဘၣ် အဝဲ ခဲခဲန့ၣ် ဆီတလဲအမံၤလၢ Department of War မ့ၢ်နီၤ လၢ Pentagon န့ၣ် လိၣ်ဘၣ်စ့အသိးန့ၣ် တဲဝဲဒၣ်လၢ Democrat နီၤ Democrat Senate နီၤ Democrat မၤကဒီးလံ Democrat ဘျီးတံၢ်ကဒီးဝဲဒၣ်စ့ trillion အံၤ လၢခီပညီ Tuesday န့ၣ် ခီပညီန့ၣ် တတူၢ်လိာ်ဝဲဒံးဘၣ်နီၤ ခီပညီတအဲၣ်ဒိးဟ့ၣ်ဝဲဒၣ်ဒံးဘၣ် ဂ့ၢ်လိာ်ဘှီလိာ်ဝဲဒၣ်လၢ တၢ်ဃ့ထီၣ်ဝဲဒၣ်စ့အဝီဝဲအံၤမ့ၢ်နီၤ လၢတၢ်ကသူဝဲဒၣ် annually တနံၣ်ဂီၢ်တနံၣ်ဂီၢ်လၢအဝဲသ့ၣ်လိၣ်ဘၣ်ဝဲဒၣ်န့ၣ် ဒီးနလဲၤမၤယဲန့ၣ် ပ့ၢ်ဝဲလဲၣ် မၤပ့ၢ်ပ့ၢ်သ့ၣ်ညါဘၣ်လၢ ညီနုၢ်လၢအမၤအသးလၢကီၢ်အမဲရကၤထံရူၢ်ကီၢ်သဲးန့ၣ် အကဲအံၤလီၤ. Democrat မ့ၢ်တစဲးဘၣ် Democrat block, အဝဲ Republican မ့ၢ်တစဲးဘၣ် Republican block, block ကဲဝဲဒၣ်ကဲကဲလီၤမ့ၢ်နီၤ အဝဲမၤညီနုၢ်သးကဲလီၤ. ဘၣ်မနုၤဃိလဲၣ် တဲဝဲဒၣ်စ့သ့ၣ်တဖၣ်န့ၣ် လိၣ်ဘၣ်အါထီၣ်ဝဲဒၣ် ကွ့ၢ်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 လီၤ. ဘၣ်မနုၤလဲၣ် plus နမၤတၢ်ဒုးအဃိန့ၣ် နကလိၣ်ဘၣ်အါထီၣ်လီၤ. ဒီးတဲဝဲဒၣ်ကဲန့ၣ် မ့ၢ်ဖးဝဲဒၣ်ဖဲန့ၣ် ဒီဒူၣ်ဒီထၢန့ၣ်မ့ၢ်နီၤ Senate Democratic leader လၢ Chuck Schumer န့ၣ် တဲဝဲဒၣ်လၢခီပညီ အဝဲအံၤန့ၣ် ခီပညီတလိၤလီၤဃီၤလီၤသးအါအါလၢၤဘၣ်. ဒီးတၢ်ဒုးလၢ Iran နာ်က့န့ၣ် အဝဲသ့ၣ်ထံၣ်ဝဲဒၣ်လၢ မ့ၢ်အကဝံၤအပိၢ်စၢ်ဒ်လဲၣ် မ့ၢ်တၢ်ပညိၣ်လၢ အတၢ်မၤနၢၤအိၣ်ဝဲဒၣ်ဒ်လဲၣ် အဆၢကတီၢ်ဖဲလဲၣ် ခီန့ၣ် တၢ်တလီၤတံၢ်တလီၤဆဲးဘၣ်. တရှဲရှဲပျီပျီအဃိန့ၣ် အဝဲသ့ၣ်နာ်က့န့ၣ် confuse အဃိန့ၣ် တယၤတဘၣ်ဘၣ် လိၣ်ဘၣ်ဝဲဒၣ်တၢ် clear မ့ၢ်နီၤ there are no clear end game မ့ၢ်နီၤ ဒ်သိးပတဲန့ၣ် နကတၢၢ်ပိၢ်စၢ်သ့ၣ်ညါ နကွၢ်ဖးအကွဲးဝဲဒၣ်ဖဲဖဲမ့ၢ်နီၤ အိၣ်ဝဲဒၣ်ဒီဒူၣ်ဒီထၢ 5 month လံနီၤ ယဲၢ်လါလံ အဃိန့ၣ် ခဲကဲနာ်က့ ဒ်သိးပတဲန့ၣ် လၢ ဖုထြၢၣ်နာ်က့လၢ administration အတၢ်ပၢတၢ်ဆှၢအဖီလာ်ဒီး ဘၣ်ဂုာ်ကျဲးစၢးဒုးလိာ်ဒီးအသးဒီးလၢ ထံလီၢ်ကီၢ်ပူၤ ပှၤဂဲၤထံရူၢ်ကီၢ်သဲးကဒဲကဒဲလၢ Republican မ့ၢ်ဂ့ၤ Democrat ဘၣ်စၢၤမ့ၢ်ဂ့ၤနီၤ ကဖျိဝဲဒၣ်စ့တလိၣ်စ့တခါနာ်က့န့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. အဝဲအံၤလၢ တၢ်ဂ့ၢ်ကီ တၢ်ဂ့ၢ်ကီတမ့ၢ်ဘၣ်ခီပညီန့ၣ် တၢ်ဘၣ်တံာ်တာ်အိၣ်ထီၣ်ဝဲဒၣ်စ့ၢ်ကီးလၢတၢ်ဖံးတၢ်မၤလၢ ပှၤဒုးတၢ်အဂီၢ်မ့ၢ်ဂ့ၤ, ပှၤပၢတၢ်အဂီၢ်မ့ၢ်ဂ့ၤ, ပှၤဆှၢတၢ်အဂီၢ်မ့ၢ်ဂ့ၤ, ပှၤဒုးဖျိဝဲဒၣ် ကျိၣ်စ့သ့ၣ်တဖၣ်မ့ၢ်ဂ့ၤန့ၣ် အဝဲမၤသးလၢအမဲရကၤကီၢ်ပူၤထံရူၢ်ကီၢ်သဲးကဲမ့ၢ်နီၤ. ဒီးလၢ poll နီၤ တၢ်သမံသမိးကွၢ်ဝဲဒၣ် မ့ၢ်ဝဲလဲၣ် တၢ်လၢကီၢ်ခိၣ်န့ၣ် တနံၣ်ဒီးတနံၣ်န့ၣ် အဝဲသ့ၣ်ပၢတၢ်န့ၣ် ပှၤမၤဝဲဒၣ် poll ပှၤလူၤသမံသမိးသံကွၢ်ဝဲဒၣ်ပှၤထံဖိကီၢ်ဖိ မ့ၢ်လၢဘၣ်သူၣ်ဘၣ်သးဝဲဒၣ် ခီပညီနဘၣ်သူၣ်ဘၣ်သး နသူၣ်မံသးမံဝဲဒၣ်လၢနကီၢ်ခိၣ်တဂၤအံၤပၢတၢ်န့ၣ် မ့ၢ်ပှဲၤမျးကယၤလဲၣ်, မ့ၢ်ပှဲၤဆံလဲၣ်နီၤ ထံအါလဲၣ် ပှဲၤမံၤလဲၣ်န့ၣ် ဖျါသးလၢကီၢ်ခိၣ် Donald Trump နာ်က့န့ၣ် အတၢ်အမၤနာ်က့ အတၢ်လီၤတတံၢ်လီၤမ့ၢ်နီၤ, အတၢ်တထီၣ်လၢၤဘၣ် ဒီးအတၢ်လီၤလီၤလီၤကလီၤအါန့ၢ်ဒံး ဒီးလီၤအါန့ၢ်ဒံးဝဲဒၣ်လၢခဲခဲန့ၣ် လၢကီၢ်ခိၣ်ခဲလၢာ်အကျါလၢပှၤသမံသမိးဝဲဒၣ်လၢအပူၤကွံာ်အပၢတၢ်န့ၣ်ဒံး တလီၤတဘၢဘၢဘၣ်န့ၣ် လီၤတုၤဝဲဒၣ်လၢ30ဘျဲၣ်မ့ၢ် တဲဝဲဒၣ်ကဲန့ၣ် 37မျးကယၤ သ့ၣ်ညါဘၣ် အဝဲအံၤနီၤ လၢတၢ်ကစီၣ်တဲဝဲဒၣ်ကဲန့ၣ်လီၤ. ဒီးယကွၢ်လၢကွၢ်က့ၤလၢယဂီၢ်န့ၣ် မ့ၢ်တၢ်လၢအနီၢ်မုာ်ဘၣ်ကယၤလီၤ. တမ့ၢ်တၢ်လၢအဆူးအဆါဘၣ်လၢၤဘၣ်. ဘၣ်ဆၣ်သနာ်က့ဒီး အကဲဝဲဒၣ်တၢ်ကစီၣ်ဒီး ပကဲဝဲဒၣ်ပှၤတဲတၢ်ကစီၣ်ဖိဒီး ပတဲဘၣ်န့ၣ်လိာ်သးကဲန့ၣ်လီၤမ့ၢ်နီၤ. ဒ်သိးပကသ့ၣ်ညါထွဲဝဲဒၣ်တၢ်မၤအသးန့ၣ်လီၤ. အဝဲအံၤလၢပတဲဘၣ်သးတဟါညါအံၤ သမူသကိးသ့ၣ်နီၤ ယကဖးဝဲဒၣ် comment အဃိ တဟါညါယမၤလၢ live အဃိန့ၣ် တဲမ့ၢ်အါလၢယိၤကီၢ်ပှၤဖီၣ်စတၢ်ထူ သုမၤဒီးစတၢ်ထူဂၤန့ၣ် ယတဘၣ်ဘၣ်အဝဲ ယတဲလီၤဘၣ်လၢ Facebook ယမ့ၢ်ယဘၣ်ယိၣ်လၢယတဲဒၣ်ဒီးကကမၣ်ဘၣ်ဖုးဒီး နာ်က့အတကမၣ်ဘၣ် တၢ်ပှၤဖီၣ်န့ၣ်လီၤတံၢ်လံမ့ၢ်နီၤ. ပှၤဖီၣ်န့ၣ်အလီၤတံၢ်လံနီၤ အဝဲဒၣ်မ့ၢ်ပှၤကညီခွါသးစၢ် ပှၤကညီကလုာ်သးစၢ်ခွါတဂၤ rapper ပှၤသးဝံၣ်တၢ်ဖိ မံၤဒိၣ်သၣ်ဒိၣ် ပှၤအါဂၤ support ဒီးအဝဲန့ၣ် ပထံၣ်ဘၣ်စ့ၢ်ကီးလၢ ယကတဲတစဲးဖိနီၤ ပှၤမၢယတဲအဃိန့ၣ် ယကတဲညါကဲး စတၢ်ထူန့ၣ် သုသ့ၣ်ညါအီၤဧါနီၤ အဝဲဒၣ်ပှၤကညီနီၤတကသ့ၣ်ညါအီၤ ဒီးယတဟဲကၠီၤဘၣ်တၢ်ဂီၤဘၣ် အဝဲဒၣ်ဒုးမ့ၢ်ပှၤဖီၣ်အီၤသပှၢ်ကတၢၢ်လီၤ. ဒီးပှၤဟံးဝဲဒၣ်ဂ့ၢ်ဝီလီၤတံၢ်လီၤဆဲးလံ. တၢ်ဂ့ၢ်အီၤဒ်န့ၣ် အကဲတၢ်မူၤတၢ်ဘှီး အကဲဝဲဒၣ်ပံၤဝါနီၤ. တၢ်လၢယိၤန့ၣ် သမူသကိးသ့ၣ် ဘၣ်ဃးလၢတၢ်မူၤတၢ်ဘှီးအတၢ်ဂ့ၢ်န့ၣ် အအိၣ်ဝဲဒၣ် stage 1 stage 2 နီၤ. Stage 1 န့ၣ် stage 2 န့ၣ် အဖုၣ်တစဲး နကဆိကမိၣ်လၢ stage 2 အီၤဒီး နီၣ်ဂံၢ်ခံအီၤဒ်န့ၣ် ဘၣ်သ့ၣ်လၢကဒိၣ်တမ့ၢ်ဘၣ်. Stage 2 အီၤန့ၣ် အိၣ်လၢခံန့ၣ် အဖုၣ်တစဲး နမ့ၢ်အိၣ်လၢ one န့ၣ် အိၣ်လၢ top မ့ၢ်နီၤ. အဝဲ stage 1 န့ၣ် အအိၣ်ဝဲဒၣ်လၢ top အဝဲအတၢ်န့ၣ်အိၣ်ဝဲဒၣ်လၢ stage 1 နီၤ. အတၢ်မူဒါရၣ်န့ၣ် အိၣ်ဝဲဒၣ်လၢ stage 1 ဒီးဒ်လဲၣ်ဒ်လဲၣ်ဂ့ၤန့ၣ် ဟီဒုဒီး ခဲခဲအံၤန့ၣ် လီၤဂာ်ဘၣ်ယၤလၢ အဝဲဃုဝဲဒၣ်အပီၢ်ရီဘၣ်လံ, ဒီးပှၤထီၣ်ခးအိၣ်လံ, ပှၤမၤစၢၤအိၣ်လံ, ကျိၣ်စ့နာ်က့န့ၣ် ကလၢပှဲၤကစီဒီ, ဒီး အဝဲသနာ်က့န့ၣ် ဒ်သိးပတဲန့ၣ် အတၢ်ဂ့ၢ်န့ၣ် အိၣ်ဝဲဒၣ်တုၤလၢ stage 1 မ့ၢ်နီၤ, အိၣ်ဝဲဒၣ်လၢ top အ case မ့ၢ်နီၤ, အတၢ်မူဒါရၣ်န့ၣ် အိၣ်ဝဲဒၣ်လၢ case အဃိသတးန့ၣ် အကကိးဝဲဒၣ်လၢ ပှၤကပာ်ထုးထီၣ်အီၤ, ဒီးအလီၤတံၢ်လံ တၢ်ကစီၣ်တဲဝဲဒၣ်လၢပှၤပာ်ထုးထီၣ်အီၤတန့ၢ်ဘၣ်, ပှၤတယွ့ထီၣ်န့ၢ်ဘၣ်မ့ၢ်နီၤ, ခီပညီန့ၣ် အဝဲ ခဲခဲန့ၣ် အအိၣ်ဝဲဒၣ်လၢဆိပူၤ, ဒီး ပလံး ခဲခဲန့ၣ် အိၣ်ဝဲဒၣ်လၢပလံးစုပူၤဒံး ဒီးပလံးမၤဝဲဒၣ် case ပှၤကသမံသမိးအတၢ်အိၣ်ဆူၣ်အိၣ်ချ့ မၤကွၢ်ဆံး မၤကွၢ်အ့ၣ် မၤကွၢ်မနုၤမတၤခဲလၢာ်ခဲဆ့, ဒီးပှၤကစံးအီၤဖဲဖဲန့ၣ် ဝံၤဒီးပှၤကဆှၢထီၣ်ဆူကွီၢ်မ့ၢ်နီၤ, လၢ ပှၤကဆှၢထီၣ်ဆူကွီၢ်, မ့ၢ်တုၤလၢကွီၢ်လီၤန့ၣ် အဝဲကဘၣ်လဲၤဝဲဒၣ်လၢ ထောင် ဖးဒိၣ်ပူၤ, ကဘၣ်လဲၤဝဲဒၣ်လၢ ထောင် ဖးဒိၣ်ပူၤ, ဒီးပီၢ်ရီမ့ၢ်ဂ့ၤ, ပှၤထီၣ်ခးတၢ်မ့ၢ်ဂ့ၤ, ဒီးဒ်သိးလၢတၢ်ဃ့ကျိၣ်ဃ့စ့မ့ၢ်အိၣ်လၢအိၣ်ပှဲၤန့ၣ် ဘၣ်သ့ၣ်သ့ၣ်လၢအ case န့ၣ် ကထူၣ်ဖျဲးဧါ, မ့တမ့ၢ်မ့ၢ်တထူၣ်ဖျဲးဘၣ်တၢ်ကယဲၢ်န့ၣ် ကလီၤစှၤဧါ, အကအိၣ်ဝဲဒၣ်လၢ မ့ၢ်တုၤလၢထီၣ်လၢကွီၢ်လီၤန့ၣ် နကလူၤအကီမ့ၢ်နီၤ, အဝဲအံၤလၢကဲထီၣ်တၢ်မၤလိ, ဘၣ်မနုၤလဲၣ် ပှၤကညီကိးဂၤဒဲးန့ၣ် တစဲးတမှဲၤန့ၣ် ပလဲၤခီဖျိဘၣ်တၢ်နုာ်ဖံးနၢ်ဖံး တၢ်အိၣ်မူပှၤသးစၢ်ဒ်တဂၤတစဲးဒီး ပလဲၤခီဖျိဘၣ်လီၤ. ဘၣ်ပာ်လၢတၢ်မၤလိလီၤ. နကဲသးဆံးလီၤဒိၣ်ဘၣ် ဆူၣ်ဆူၣ်နီၤ ဘၣ်ဒုးတၢ်အိၣ်မူလီၤ. သနာ်က့လၢအကဲထီၣ်သးဝံၤလံဟီဒီး အိၣ်လၢပဘၣ်ကနၣ်ထွဲက့ၤအခံ အ case ခါန့ၣ် ကလဲၤတုၤဖဲလဲၣ်မ့ၢ်နီၤ. ဘၣ်မနုၤလဲၣ် အကဲဝဲဒၣ်လၢအီၤဒ်န့ၣ် ဒ်သိးတၢ်ကစီၣ်တဲဝဲဒၣ် ပာ်ဖျါဝဲဒၣ်အသိးန့ၣ် အတမ့ၢ်ပှၤဆါဘၣ်, အတဆါဘၣ်နီၤ. ခီပညီ နမ့မ့ၢ်ပှၤလၢအဆါမၤလဲၢ်မၤကၤတၢ်မူၤတၢ်ဘှီးန့ၣ် နတၢ်မူၤတၢ်ရၢ်ဒိၣ်မး, မ့မ့ၢ်လၢနတဆါဘၣ် ဒီးနအီၣ်ယိယိလီၤဒ်န့ၣ် ကဆံး, ဘၣ်ဆၣ်သနာ်က့ နအီၣ်ယိယိန့ၣ် တၢ်လၢနအီတၢ်န့ၣ် အိၣ်ဝဲဒၣ်လၢအလီၢ်ကျဲဒ်အံၤ, နအီဒီးပှၤမ့ၢ်ချုးန့ၢ်နၤလၢ ဟံၣ်ပူၤ, နအီကဲန့ၣ်လီၤဒီး တၢ်ဖိတၢ်လံၤတအိၣ်နီတမံၤအကဲ, နအီဝဲဒၣ်တစဲးဖိဧါ, နအီလၢမီၤထူအလိၤဧါ အမနုၤန့ၣ် တၢ်မူၤတၢ်ရၢ်အဖှံအဃၢန့ၣ် ဒိးန့ၢ်သးလၢ နတၢ်မူၤတၢ်ဘှီးလၢပှၤချုးန့ၢ်နၤ အကၠီၤအဖီခိၣ်ဒံး, အိၣ်ပှဲၤကြၤလဲၣ်, အိၣ်ပှဲၤမံၤလဲၣ်ခါန့ၣ် အိၣ်ဒံးအဖီခိၣ်ဒံး, အဃိန့ၣ် နအီဒါကယၢၤ ဘၣ်ဆၣ်သနာ်က့န့ၣ် နအီအီၤဒီးနဟးဝံအီၤလၢနကစၢ်လိၤ လၢကျဲတီၤန့ၣ် အဝဲဃၢထီၣ်ဒီးတစဲးဖိကဒီး, အဝဲအံၤလၢ ပဘၣ်ကနၣ်ထွဲခံဒီး ဘၣ်မနုၤလဲၣ် ခဲခဲအံၤဒီး ပှၤချုးန့ၢ်အီၤ မ့ၢ်ဧါ, ပှၤချုးန့ၢ်အီၤဒီးအိၣ်ဝဲဒၣ်လၢဆိပူၤ ပှၤသမံသမိးဆၢကတီၢ်န့ၣ် ပှၤကသမံသမိးတၢ်ဒီဒူၣ်တမူတကိးသ့ၣ် တမ့ၢ်ဝဲဒၣ်ထဲပှၤဖီၣ်အီၤဝံၤ ဒီးအဝဲပှၤချုးန့ၢ်အီၤဝံၤဒီးအတမ့ၢ်ဘၣ်, နလဲၤပှ့ၤဖဲလဲၣ် မတၤဆါန့ၢ်နၤလဲၣ်, နပှ့ၤပှဲၤဘျီလံလဲၣ် တၢ်လီၢ်ဖဲလဲၣ် ကဟဲဖျိးထီၣ်ဒီဒူၣ်ဒံး, ကဲခဲခဲဒီး မ့ၢ်မတၤတဂၤဒီးလၢဘၣ်ထွဲဘၣ်ဃးဒီးလီၤ အိၣ်ဒံးတမူတကိးသ့ၣ်နီၤ, ဒီးပ ပတဲတၢ်တဘၣ်ဘၣ် မ့ၢ်မတဂၤလီၤ မ့ၢ်ယွၤ ပယွၤ မတဂၤလီၤကီးလၢ လၢပှ့ၤလၢအအိၣ်န့ၣ် ဟဲဆါန့ၢ်နၤန့ၣ် သုမၤညီနုၢ် ကဟဲထီၣ်ဒီဒူၣ်အထၢန့ၣ် အန့ၣ်ဘျီယၤ ကဟဲဘျးထီၣ်ဒီးမတဂၤမတဂၤလီၤ ပအိၣ်ခိးကွၢ်ဒံးနီၤ မၤလဲၤမၤက့ၤမ့ၢ်ဘၣ်ဒီးလၢ သမူသကိးလၢကပိာ်ကပၤလီၤဒုး အဝဲကဟဲဖျိးအါထီၣ်အါထီၣ်ဒီးအဃိန့ၣ်န့ၣ် တၢ်ကမၣ်အိၣ်ဧါ ပတဲတသ့ဘၣ် ပတကဲစံၣ်ညီၣ်ကွီၢ်ဘၣ် တၢ်ကမၣ်အတအိၣ်ဘၣ်ဒီးပတဲတသ့စ့ၢ်ကီးဘၣ် ဘၣ်မနုၤဃိလဲၣ် တုၤလၢအဝဲပှၤလဲၤပၢၤထုးထီၣ်အမါမ့ၢ်တန့ၢ်ဘၣ်န့ၣ် အတၢ်ကမၣ်န့ၣ် အအိၣ်လီၤတံၢ်လံ အိၣ်က့ၤဒၣ်လၢပှၤကကၠီၤက့ၤဝဲဒၣ်လၢကၠီၤပီၢ်အဖီခိၣ်န့ၣ်ဒီးအဖှံအဃၢၤ ဒီးကလဲၤဝဲဒၣ်တဆီတဆီ ဒ်သိးပတဲလီၤမ့ၢ်နီၤ ပဘၣ်ကနၣ်ထွဲအခံဒံး အဝဲန့ၣ်မ့ၢ်တၢ်သးအုးဒိၣ်မး လၢပထံၣ်ဘၣ်ဝဲဒၣ်ပှၤကလုာ်မ့ၢ်နီၤ ဒီးဒ်သိးပတဲန့ၣ် ပှၤတနီၤနီၤတဲဝဲဒၣ်လၢပှၤကူၣ်အီၤဧါ အဝဲဒၣ်ဒ့ကွၢ် စတၢ်ထူမ့ၢ်နီၤ ဒီးပှၤကူၣ်တကူၣ်တသ့ၣ်ညါဘၣ် သနာ်က့န့ၣ် တၢ်နတသ့ၣ်ညါဘၣ် ဘၣ်တဲတသ့ၣ်ညါဘၣ် တသ့ၣ်ညါန့ၣ် နခးမါတဲ တၢ်လၢနခးမါတဲဒၣ်မ့ၢ်အလီၤပျံၤဒိၣ်မး နခးမါတဲအလီၤပျံၤဒိၣ်မး တခါဒ်ယတသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် သမူသကိးသ့ၣ် ယသ့ၣ်ညါတခါလၢ တၢ်အိၣ်သးခံခါလၢယိၤကီၢ်ကီၢ်ပူၤ နဘၣ်ပလီၢ်နသး တၢ်တခါန့ၣ် ဘၣ်ဃးလၢယိၤဖါသူမ့ၢ်ဂ့ၤနီၤ ပလံးမ့ၢ်ဂ့ၤ undercover မ့ၢ်ဂ့ၤန့ၣ် လၢအခီၣ်ညီနုၢ်ဂ့ၤ လၢသဝီပူၤဂ့ၤ လၢအခီၣ်ညီနုၢ်ဒၣ်န့ၣ် ညီနုၢ်ပှၤမၤတၢ်နၢ်ပၢၢ် နလဲၤက့ၤအံၣ်စ့စ့လီၤ သနာ်က့န့ၣ် ယိၤလၢအမ့ၢ်အိၣ်လၢတၢ်ချၢဒီး ဟဲဖီၣ်တၢ်တဘျီဘျီ ဟဲခိးတၢ်လၢကျဲတဘျီဘျီလၢနတသ့ၣ်ညါနတပာ်သးဘၣ်န့ၣ် ပှၤတရၢန့ၣ် အဒိးန့ၢ်ဆိပှၤစၢၤတၢ်ကစီၣ်လံ မ့ၢ်မတၤဟ့ၣ်တၢ်ကစီၣ်လဲၣ် မ့ၢ်ပှၤကူၣ်အမနုၤလဲၣ် တခါဒ်တသ့ၣ်ညါဘၣ် သနာ်က့လၢနဘၣ်သ့ၣ်ညါဆိပှၤစၢၤတၢ်ခူသူၣ်လၢ အဝဲအံၤလၢ ပှၤဟဲချုးန့ၢ်နၤလၢကျဲတီၤ ပှၤဟဲခိးနခိၣ် ပှၤသ့ၣ်ညါလံတက့လံ နဝံမနုၤလဲၣ် နတီမတၤလဲၣ် နကါပူၤန့ၣ် အဝဲသ့ၣ်ဒိးန့ၢ်ဆိပှၤစၢၤတၢ်ကစီၣ်လီၤတံၢ်လၢအဝဲလၢ ပဘၣ်သ့ၣ်ညါဆိစ့ၢ်ကီးမ့ၢ်နီၤ အဃိန့ၣ်န့ၣ် ဖံးတၢ်မၤတၢ်အီၣ်တၢ်လဲၤတၢ်က့ၤတၢ်ခဲလၢာ်က့ၤန့ၣ် ဘၣ်အိၣ်ဒီးပလီၢ်သူၣ်ပလီၢ်သးလီၤ အဝဲလၢပသ့ၣ်ညါထွဲလီၤလီၤဆဲးဆဲးန့ၣ် အိၣ်ခိးကနၣ်ထွဲအခံ ပှၤလူၤစၢၤမၤစၢၤဃိၣ်စၢၤဒ်ကအိၣ်ကဆီဒီးသနာ်က့ဒီး တၢ်ဂ့ၢ်တၢ်ကျိၤအီၤဒ်ဒီး တမ့ၢ်လၢပဟဲတဲအၢတဲသီလိာ်သးဘၣ် အိၣ်ဒၣ်လၢပဟဲ update န့ၢ်လိာ်သးလၢတၢ်မၤအသးဒီး ပသ့ၣ်ညါဒီး ပတဲဘၣ်န့ၢ်လိာ်သးကဲန့ၣ်လီၤမ့ၢ်နီၤ တၢ်ဘျုးကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်အံၤဒီး ဆှၢန့ၢ်ယၤ comment ဆှၢန့ၢ်ယၤပှၤ